တၢ်အိၣ်ဖှိၣ်သရၣ်, အဝဲအံၤပကမ့ၢ်စဲန့ၢ်နၤဘၣ်ဃးဒီး တၢ်အိၣ်ဖှိၣ်တဖှိၣ်အံၤ ပမၤသကိးတၢ်သ့ၣ်တဖၣ်နီၤ, အဝဲန့ၣ်မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်မံၤလံ သရၣ် Christian ထူနီၤ, အဝဲကွၢ်ဝဲဒၣ်တၢ်အိၣ်ဖှိၣ်လၢ ပမီလၢခံတၢ်အိၣ်ဖှိၣ်ဖဲအံၤ, ဒီးတၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်သးပှၢ်လၢ တၢ်အိၣ်ဖှိၣ်တဖျၢၣ်အံၤအပူၤနီၤ, ဖါတံၢ် မ့ၢ် ပတၢ်အိၣ်ဖှိၣ်သးပှၢ်အဝဲမံၤမ့ၢ်လၢစီၤတၢ်ဟဲနီၤ, ဘၣ်ဒီး ပှၤအံၤန့ၣ်မ့ၢ်နီၤ ပှၤသိၣ်လိဝဲဒၣ်အိၣ်ယံၤလံ, တၢ်မၤလိကၠိခိၣ် သရၣ်မံၤမံၤန့ၣ် တဲလီၤ အန့ၣ်ပတံၤသရၣ်လူခါနီၤ, ဘၣ်ဒီးပမုၢ်ဂၤအဝဲန့ၣ်မ့ၢ်ဝဲဒၣ်ပိာ်မုၣ်ကရၢခိၣ် လၢပှၤမၤစၢၤတၢ်လၢတၢ်အိၣ်ဖှိၣ်ဖဲအံၤပိာ်မုၣ်ကရၢခိၣ်မး, ပမုၢ်ဂၤဝံသးစူၤန့ၣ် တဲဘၣ်ပှၤလၢနမံၤန့ၣ်ကဲ ဘံၡါ, ပမုၢ်ဂၤသရၣ်မုၣ်ဘံၡါ အဝဲကွၢ်ထွဲတၢ်ဘၣ်ဃးလၢ ပိာ်မုၣ်ဂဲၤဆၢဘါနီၤ, ဘၣ်ဒီးပတၢ်အိၣ်ဖှိၣ်ပှၤပၢၤက့နီၤ, ဒီးပတံၤန့ၣ်မံၤလၢ မ့ၢ် အဝဲအမံၤမ့ၢ်ဝဲဒၣ်လၢစီၤဘျၣ်ထူနီၤ, အဝဲမ့ၢ်ဝဲဒၣ်တၢ်အိၣ်ဖှိၣ်တဖှိၣ်အံၤပှၤပၢၤက့, ဒီးပတၢ်အိၣ်ဖှိၣ် တၢ်ပှၤစ့ၢ်ကီး လၢစဲးထီၣ်နီၤ, ပတၢ်အိၣ်ဖှိၣ်စဲးထီၣ်နီၤ, တံၤန့ၣ်ပဒုးသ့ၣ်ညါပှၤလၢနမံၤတစဲးဖိစ့ၢ်ကီး ပူၤဂ့ၤ, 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 ပတံၤတဂၤအံၤ အမံၤလၢပူၤဂ့ၤနီၤ, အဝဲမ့ၢ်တၢ်အိၣ်ဖှိၣ်စဲးထီၣ်ဖဲ မီလၢခံတၢ်အိၣ်ဖှိၣ်ဖဲအံၤ, ဒီးတၢ်အိၣ်ဖှိၣ်ပှၤဟ့ၣ်ကူၣ်ဟ့ၣ်ဖးတၢ်, ပတံၤဝံသးစူၤ န့ၣ် ဒုးသ့ၣ်ညါပှၤလၢနမံၤတစဲးဖိမး, မ့ၢ် လၢအပူၤကွံာ်န့ၣ် မ့ၢ်စ့ၢ်ကီးပှၤတဂၤလၢအမၤတ့ၢ်တၢ်လၢတၢ်အိၣ်ဖှိၣ်ဖဲအံၤ, ဒီးကဲတ့ၢ်တၢ်အိၣ်ဖှိၣ်သရၣ်ဖဲအံၤနီၤ, အဃိန့ၣ်န့ၣ် တနံၤညါန့ၣ်န့ၣ် ယနီၢ်ကစၢ်ဒၣ်ယဲ ယဟဲရ့လိာ်မုာ်ဒီးတၢ်အိၣ်ဖှိၣ်တဖှိၣ်အံၤ, ဒ်သိးလၢန့ၣ်န့ၣ် ပဟဲဘူးသကိးဘါသကိးတၢ်ဒီးပန့ၢ်မၤလိဘၣ်သကိး ကစၢ်ယွၤကလုၢ်ကထါလၢတၢ်အိၣ်ဖှိၣ်ဖဲအံၤ, ဒီးတၢ်အိၣ်ဖှိၣ်သရၣ်န့ၣ် အဝဲနီၢ်ကစၢ်ဒၣ်ဝဲ ထံၣ်လိာ်သးဒီးယၤ, ဒီးအဝဲဒၣ်န့ၣ်န့ၣ် အဲၣ်ဒိး မၢဝဲယနီၢ်ကစၢ်ဒၣ်ဝဲ ယဖိကၠီၤစပီစၢနီၤ, ကျဲတဘိစ့ၢ်ကီးလၢ အဝဲ အတၢ်လိၣ်ဘၣ်လၢတၢ်အိၣ်ဖှိၣ်တဖှိၣ်အံၤနီၤ, ဘၣ်မနုၤဃိလဲၣ် တၢ်အိၣ်ဖှိၣ်တဖှိၣ်အံၤန့ၣ်န့ၣ် မ့ၢ်စ့ၢ်ကီးတၢ်အိၣ်ဖှိၣ် ဒီးမ့ၢ်စ့ၢ်ကီး ပှၤတဒူၣ်လၢအိၣ်လၢကစၢၢ်ခိၣ်ကရိကျါလီၤနီၤ, ပဃုကျိၣ်ဃုစ့ လၢကသူၣ်ထီၣ်ဝဲဒၣ်တၢ်န့ၣ်န့ၣ် တၢ်ပမၤအီၣ်မုၢ်မၤဝဲၤန့ၣ် အကျိၣ်အစ့တအိၣ်ဘၣ်နီၤ, ဘၣ်ဆၣ်သနာ်က့ဒီး ပဆၢမုၢ်လၢ်စ့ၢ်ကီးလၢနီၤ မိၢ်ပၢ်သရၣ်သမါသ့ၣ်တဖၣ်လၢ သးအိၣ်မၤတၢ်သးခုကစီၣ် ဒီးယၤ ဒီးသးအိၣ်မၤတၢ်သးခုကစီၣ်ဒီး ပသရၣ်အဝဲန့ၣ်န့ၣ် ပကဒုး အဝဲကဒုးသ့ၣ်ညါပှၤဘၣ်ဃးဒီး အဝဲနီၢ်ကစၢ်ဒၣ်ဝဲ အတၢ်ဖံးတၢ်မၤ လၢ အလိၣ်ဘၣ်ဝဲဒၣ်တၢ်မနုၤလဲၣ် လၢ နံၤဒီးဆၢကတီၢ်န့ၣ်ဝဲ အနီၢ်ကစၢ်ဒၣ်ဝဲန့ၣ် ကတဲဖျါန့ၢ်ပှၤမး မ့ၢ်တၢ်ဆၢကတီၢ် ပစံးဘျုးကစၢ်ယွၤနီၤ, ယွၤမၤတၢ်တဖၣ်လၢပဂီၢ်ဒီးတၢ်ဃုာ်ဒီးအဃိလီၤနီၤ. ကဲယမံၤဒီးဒ်မုၢ်ဃိးဒီးယပာ်ဖျါတဘျီလံနီၤ, မ့ၢ်ဒၣ် ယထူနီၤ ယမ့ၢ်တၢ်အိၣ်ဖှိၣ်သရၣ်ဖဲအံၤ, ဒီး ယကစၢ်လၢယခွါ ယကဲထီၣ်တၢ်အိၣ်ဖှိၣ်သရၣ်ဖဲအံၤဒီး ပှၤကဖဲအံၤ အဃိန့ၣ်လၢ တၢ်ဘူၣ်တၢ်ဘါအလီၢ်အံၤန့ၣ်န့ၣ် ပကကဲထီၣ်ပတြၢၤတဖျၢၣ် တဖျၢၣ်အဃိ, ဘၣ်ဆၣ်သနာ်က့ဒီး တၢ်ပီးတၢ်လီန့ၣ်န့ၣ် တလၢတလီၤဒံးဘၣ်. အဃိဒီးပပီးသးဒီးတၢ်ခိလၢအဃိလီၤ ယမၢ သုးကလၢၤကျဲ အဃိန့ၣ်ဒီး ဖဲန့ၣ် လၢပစိၤဘါယွၤအပူၤန့ၣ် ပတၢ်ဘၣ်တၢ်ခဲတခါလၢ ပမ့ၢ်ဘါယွၤန့ၣ်ဒီး တၢ်ခါဆၢကတီၢ်န့ၣ် တၢ်ခိၣ်မး အဃိန့ၣ်ဒီး တၢ်ခိၣ်မ့ၢ်အါထီၣ်န့ၣ် တၢ်ကသံၣ်ပူ တၢ်ခိၣ်သဝံသဝါ အဃိသတးန့ၣ်ဒီး ပဘၣ် ကီလၢခီလီၤခီနီၤ electric fan နီၤ ဒီးပက့ၤလၢစိၤဘါယွၤအပူၤန့ၣ်မး အဃိဒီး ပဘၣ်သ့ၣ်ညါက့ၤနီၤ ပှၤလၢအသူၣ်အိၣ်သးအိၣ် ပှၤလၢမ့ၢ်အဲၣ်ဘၣ်တၢ်သးခုကစီၣ်တဖံးတၢ်မၤ တဖံးတၢ်မၤသ့ၣ်တဖၣ်ဒီး ဟဲတၢ်လၢအအိၣ်ဒီးအီၤ သုမၤစၢၤပှၤန့ၣ် အဝဲ က့မး သုမၤစၢၤပှၤလၢ သုရိၤသုကီၢ်ဂၤဒဲးမးနီၤ အဝဲ ပှၤတခါလၢဘၣ်ဃးဒီး ဘၣ်ဒီး သုလၢစိၤဘါယွၤအပူၤလၢကအိၣ်သူအီၤလၢ တၢ်ဘူၣ်တၢ်ဘါ တဘျီတဘျီဒ်အလီၢ်ဝဲန့ၣ်လီၤ. ပနၢ်ဟူဘၣ်လံနီၤ ပသရၣ်နီၢ်ကစၢ်ဒၣ်ဝဲတဲဖျါထီၣ်တ့ၢ်ဝဲနီၤ ဘၣ်ဃးဒီးနီၤ အဝဲနီၢ်ကစၢ်ဒၣ်ဝဲ လိၣ်ဘၣ်ဝဲဒၣ် အန့ၣ်နီၣ်ဝံၣ်ကစံၣ် လၢပှၤဝံၣ်ဝဲဒၣ်လၢမ့ၣ်အူ ဒီးဆူမဲာ်ညါတလါခံလါန့ၣ်န့ၣ်နီၤ သဝီ ဘီလီၢ်ခံဖဲအံၤနီၤ မဲခီၣ်ခါနီၤ ယိၤကီၢ်လၢဘါမဲခီၣ်ခါဖဲအံၤနီၤ မ့ၣ်အူကဟဲတုၤဝဲဒၣ်လၢ ဝ့ၢ်အူမ့ၣ်အူန့ၣ် ကဟဲတုၤဝဲဒၣ်လီၤ. ဘၣ်မနုၤအဃိလဲၣ်, အဝဲသ့ၣ်တဖၣ်န့ၣ် လၢတၢ်သးတဖျၢၣ်ဃီ တၢ်မၤတၢ်သးခုကစီၣ် ဒီးတၢ်သူၣ်တဖျၢၣ်ဃီ သးတဖျၢၣ်ဃီအပူၤန့ၣ် မၤတ့ၢ်ဝဲလံ. ဘၣ်ဆၣ်သနာ်က့ခဲအံၤန့ၣ်န့ၣ် လိၣ်ဘၣ်စ့ၢ်ကီးနီၤ ပဝဲယွၤအပှၤဂီၢ်မုၢ် ဒီးပဝဲသရၣ်သမါသ့ၣ်တဖၣ်လၢသူၣ်အိၣ်သးအိၣ်နီၤ ပှၤလၢအဲၣ်ဒိးတိစၢၤမၤစၢၤတၢ်ဒီး နနုာ်လီၤခီခဲလၢယၤ ဒီးတၢ်မၤဘူၣ်မၤတၢ်လၢအမံၤမံၤသ့ၣ်တဖၣ်န့ၣ်န့ၣ် ယကဟဲဆှၢက့ၤလၢ ပသရၣ်ဒီးတၢ်အိၣ်ဖှိၣ်တဖှိၣ်အံၤအပူၤ, ဒီးတုၤမ့ၢ်လၢပမ့ၢ်ဟဲဆှၢကဒီး စ့ဖဲန့ၣ်ဘီန့ၣ် အနီၣ်ဂံၢ်နီၣ်ဒွးမ့ၢ်ဂ့ၤနီၤ, ပှၤတဂၤတဂၤအဟ့ၣ်လီၤဝဲထဲလဲၣ်, ပှၤတဂၤတဂၤအတၢ်သးအိၣ်ထဲလဲၣ်န့ၣ်န့ၣ် ယကပာ်ဖျါန့ၢ်ကဒီးသုလၢအလီၢ်ခံတဘျီန့ၣ်လီၤ. မ်ကစၢ်ယွၤကဆိၣ်ဂ့ၤသု, ဒီးကဆိၣ်ဂ့ၤစ့ၢ်ကီး တၢ်အိၣ်ဖှိၣ်တဖှိၣ်အံၤကိး လၢပှၤစးထီၣ်လၢပှၤမၤသကိးတၢ်လၢအဒိၣ်ကတၢၢ်တဂၤ တုၤလီၤလၢအဆံးကတၢၢ်, ဒီးပဝဲယွၤအပှၤဂီၢ်မုၢ်လၢသူၣ်အိၣ်သးအိၣ်မၤတၢ်သးခုကစီၣ်သ့ၣ်တဖၣ် ပဆၢဂ့ၤဆၢဝါသု ကိးဒံနီၢ်ဂၤဒဲးလၢသုကပှဲၤဒီးဂံၢ်ဒီးဘါ, ပှဲၤဒီးတၢ်အိၣ်ဆူၣ်အိၣ်ချ့, မ့ၢ်ပယတၢ်ဆၢဂ့ၤဒီးဆၢမုၢ်လၢ်အဒိၣ်အါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.